ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ ကိးဂၤဒဲးမ့ၢ်နီၤ, တအိၣ်အံၤ တနံၤညါဒ်လၢယအိၣ်ဒီးကမ့ၢ်လၢဟါလၢအဂ့ၤမ့ၢ်နီၤ, ဟါလီၤခီဆၢကတီၢ်ဒီးမဟါကတနံၤဒုးတပာ်လီၤဘၣ်န့ၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်နီၤ, ခီဖျိလၢလဲၤဟးလိာ်ကွဲလၢပှၢ်ပူၤ, ဟဲက့ၤဒီးစဲးခံစ့ၢ်ကီးမ့ၢ်နီၤ, ပာ်ထီၣ် video တစဲးဖိလၢလဲၤဒိဃာ်လၢပှၢ်ပူၤလီၤ. ဘၣ်ဆၣ်သနာ်က့ တနံၤညါအံၤ ပဟဲက့ၤထံၣ်လိာ်က့ၤသးလၢတၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒီပုၢ်ဒီဝဲၢ်နီၤ, ဒီးအဂၤဒုးသံကွၢ်ဝဲဘၣ်ဃးလံာ်က့ၢ်ကီးတၢ်ဂ့ၢ်ဒုးအိၣ်တနီၤ, ဒီးတၢ်လီၢ်အဂၤသ့ၣ်တဖၣ်ဒုးအိၣ်မ့ၢ်နီၤ, ဘၣ်ဆၣ်သနာ်က့ မ့မ့ၢ်လံာ်က့ၢ်ကီးဒုးမၤသးခဲကဲသုးမီၤစိရိၤန့ၣ် လဲၤသးလၢအဝဲ ပကတဲလၢရဲၣ်ကျဲၤဝဲဒုးယၤလၢအသီမ့ၢ်နီၤ, ဒီးအဝဲပတုာ်ဆိဝဲအတၢ်ဟဲထီၣ်တကၠိၢ်တလီၢ်, ဘၣ်ဆၣ်သနာ်က့ တၢ်ဒုးစဲးပြဲးဒုးစဲးခဲဒီး ဒီးတၢ်ခးလိာ်သးလၢကျိဖးဒိၣ်ဒုးအိၣ်ဒံးဝဲဖၢလီၤမ့ၢ်နီၤ. အဃိသတးဒီး ဘၣ်တဘၣ်န့ၣ် အဝဲတၢ်ဒုးန့ၣ် ကကဲထီၣ်ဒၣ်ဒိၣ်ဒိၣ်မုၢ်မုၢ်ခဲမုၢ်ဆ့ၣ်ဧါ ခဲတဆ့ၣ်ဧါ တနံၤညါဒ်ပတဲတသ့ဘၣ်, တၢ်သုးမီၤစိရိၤန့ၣ် အဝဲသ့ၣ်တၢ်ရဲၣ်တၢ်ကျဲၤအိၣ်လၢကထီၣ်ဒီးကထီလီၤဒ်န့ၣ်မ့ၢ်နီၤ, တန့ၢ်ဒီးမၤလၢအန့ၢ်ဒ်န့ၣ်မ့ၢ်နီၤ, ဒီးအဝဲသ့ၣ်အသးတဟီၣ်ဆူၣ်စ့ၢ်ကီးဘၣ်တၢ်မၤစၢၤလၢထံဂုၤကီၢ်ဂၤအိၣ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုး လၢပဝဲကညီတၢ်ပၢၢ်ဆၢတပၤအီၤဒုးဒီး အဝဲဒ်လဲၣ်ဒ်လဲၣ်န့ၣ် ဂုာ်ကျဲးစၢးကတြီဆၢဝဲလၢအဂ့ၤကတၢၢ်လီၤ. ဒီးပကလဲၤဆူတၢ်ဂ့ၢ်တၢ်ကျိၤတၢ်ကစီၣ်, တၢ်ဂ့ၢ်တၢ်ကျိၤတၢ်ကစီၣ် တၢ်ဂ့ၢ်ခိၣ်တီတနံၤညါကတဲဘၣ်ဒီပုၢ်ဝဲၢ်န့ၣ် အိၣ်ဝဲခံပတီၢ်, သုးမီၤစိရိၤစုဒုၣ်စုတီၤဖီလာ် BGF နီၤ, ဒီးအဝဲဒီးသုးအဝဲ BGF ဒီး KNLA တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢကီးတရံးဝ့ၢ်ကလံၤစိးတကပၤမ့ၢ်နီၤ. အခဲမ့မ့ၢ်လၢ လံာ်က့ၢ်ကီးတပၤန့ၣ် လၢကလံၤထံးတပၤ, ခဲန့ၣ်လၢကလံၤစိးတကပၤမ့ၢ်နီၤ. ဒီးတခါ တၢ်ဂ့ၢ်တၢ်ကျိၤလီၢ်ခံတခါဒီး ဒီပုၢ်ဒီဝဲၢ်အါဂၤကသ့ၣ်ညါလီၤမ့ၢ်နီၤ. တၢ်ဂ့ၢ်တခါဒီး ဘၣ်ထွဲဘၣ်ဃးဝဲဒၣ်လၢ ကညီဖီၣ်စုကဝဲၤလၢယိၤကဒါက့ၤဘီလွံၢ်ဖု အဝဲသၢဖု မၤသကိးဝဲတၢ်မုာ်တၢ်ခုၣ် အဝဲထံၣ်လိာ်သကိးသးဒီးတၢၣ်ပီၣ်သကိးဘၣ်ဃးဒီး အဝဲဒၣ်တၢ်မုာ်တၢ်ခုၣ်အဂ့ၢ် တီၣ်ထီၣ်ဝဲတၢ်ဂ့ၢ်ခိၣ်တီလၢတၢ်မုာ်တၢ်ခုၣ်အဂ့ၢ်မ့ၢ်နီၤ. နီၢ်နီၢ်န့ၣ် တၢ်စံယိၣ်လိာ်သးအဂ့ၢ်အကျိၤန့ၣ် အဝဲဖျါထီၣ်ဖဲအိၣ်တနီၤမ့ၢ်နီၤ. ခီပညီလၢအမ့ၢ်ဝဲဒၣ် BGF KNA တဖုန့ၣ် ဒီးအဝဲဒၣ် democracy အကျိုးပြု လၢပသ့ၣ်ညါဝဲဒၣ် အဝဲမ့ၢ်ဝဲဒၣ်အဝဲ ဗိုလ်စွေဝါအဖွဲ့ မ့ၢ်နီၤ, DKBA ဗိုလ်စွေဝါအဖွဲ့ တဖု ဒီး PC မ့ၢ်နီၤ. မ့ၢ်ဝံၤဒီး ပကလဲၤက့ၤလၢတၢ်ပဲာ်ထံနီၤဖးကအိၣ်တဆံးတက့ၢ်မ့ၢ်နီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အခိၣ်တီန့ၣ်မ့ၢ်ဒ်အံၤမ့ၢ်နီၤ, KNLA ဒီး BGF တၢ်ဒုးကဲထီၣ်ဝဲဒၣ်ဖဲကီးတရံးဝ့ၢ်ကလံၤစိးတကပၤနီၤ. KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ်ကီးတရံးကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤကီးတရံးဝ့ၢ်ကလံၤစိး ဟီၣ်ကဝီၤဒူသဝီလၢအိၣ်ဆီလီၤသးတဖၣ် ဒ်သိးဒီးတၢ်ကဟံးန့ၢ်ပၢၤဘၣ်က့ၤဝဲအဂီၢ် BGF ပာ်ဖှိၣ်ထီၣ်သးဒီးသုးမီၤစိရိၤသုးကျိၤလၢဟဲထီၣ်တဖၣ်ဒီး တၢ်ဘၣ်သဂၢၢ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဒီး KNLA KNDO PDF သုးကျိၤလၢဟံးန့ၢ်ဟီၣ်ကဝီၤတၢ်ဘံၣ်တၢ်ဘၢလီၤလၢတၢ်မဲာ်ညါသ့ၣ်တဖၣ်န့ၣ်လီၤ. BGF 1016 အသုးရ့ၣ်လၢဘၣ်တၢ်တီခိၣ်ရိၣ်မဲအီၤလၢ ဗိုလ်မြခိုင် ခီဖျိ BGF နဲၣ်ရွဲၣ်ခိၣ်ကျၢၢ် အဝဲသုးခိၣ် မောင်ချစ်သူ ဟ့ၣ်လီၤဝဲတၢ်ကလုၢ်အဃိ အဝဲပာ်ဖှိၣ်ထီၣ်အသးဒီးသုးမီၤစိရိၤသုးတဖၣ် နီၤဖးလီၤဝဲသုးကျိၤသၢဘိ ဆၢကတီၢ်ဖဲလါစဲးပထ့ဘၢၣ် 26 သီ 2025 နံၣ် စးထီၣ်ဟဲထီၣ်ဝဲဒၣ်ဖဲ ဟဲထီၣ်ဝဲဒီး ဟဲထီၣ်တခီခီ ခးဃီၤကျိဖးဒိၣ်တခီခီ ခီဖျိတၢ်ခးလီၤကျိဖးဒိၣ်အံၤအမဲာ်ညါ ခးလီၤဝဲလၢသဝီပူၤဒ်န့ၣ်အဃိ ဆၢကတီၢ်ဖဲလါစဲးပထ့ဘၢၣ် 27 သီ 2025 ဖဲ ကိးဒၣ်လၢ အဖၣ်ကၠံနီၤ, အဖၣ်ကၠံနီၤ, အဖၣ်ကၠံသဝီနီၤ, အဖၣ်ကၠံသဝီန့ၣ် သဝီဖိဒီမါဝၤခံဂၤဘၣ်ဒိဝဲဒၣ်န့ၣ်လီၤ. တၢ်ဂ့ၢ်အံၤ KNLA သုးပာ်ဖှိၣ်ဒုးယၤတၢ်မဲာ်ညါပှၤဟ့ၣ်တၢ်ကစီၣ်တဂၤစံးဝဲလီၤ. ဆၢကတီၢ်ဖဲလါစဲးပထ့ဘၢၣ် 27 သီ 2025 နံၣ်န့ၣ် BGF ဒီးသုးမီၤစိရိၤသုးကျိၤပာ်ဖှိၣ်တဖၣ်ဟဲနုာ်လီၤတုၤဝဲဒၣ်ဖဲ ကမၣ်ကိ ကမၣ်ကိ ဒီးတၢ်ဒုးကဲထီၣ်ဝဲဒၣ်လီၤ. ဒီးဟါခီဆၢကတီၢ်ဒုးတၢ်ဒုးဆူၣ်ထီၣ်ဝဲလီၤ. ခးဃီၤကျိဖးဒိၣ်လဲၤလိၤလီၤ. သုးမီၤစိရိၤ BGF သုးကျိၤပာ်ဖှိၣ်တဖၣ်ဟဲနုာ်လီၤဝဲဖဲ ကိးဒၣ်လၢ အံကလီၤ, ကိးဒၣ်လၢအဲကလီၤ, အဲကလီၤ, ဒီးကိးဒၣ်လၢ မဲၣ်ကသံၣ်, မဲၣ်ကသံၣ်ကိ ဒီးအဖၣ်ကၠံ သဝီတဖၣ်ဝံၤ သုးကျိၤသၢဘိန့ၣ်လီၤ. BGF သုးမီၤစိရိၤသုးကျိၤတဖၣ်အံၤ တချုးနုာ်လီၤဒံးဘၣ်အခါန့ၣ် ဟဲသုးဘူးထီၣ်သးအခါန့ၣ် ခးဃီၤဝဲကျိဖးဒိၣ်ဒိၣ်ဒိၣ်မုၢ်မုၢ် ဘၣ်ဒိသဝီဖိအိၣ်ဝဲ ဘၣ်ဆၣ်သနာ်က့တၢ်သံတၢ်ပှၢ်ဒုးတအိၣ်ဘၣ်န့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 28 သီ 2025 ဂီၤခီဆၢကတီၢ်န့ၣ် သုးမီၤစိရိၤဒီး BGF သုးကျိၤအံၤ သုးဂံၢ်ဘါကအိၣ်ဝဲ အဂၤ 120 ဃၣ်ဃၣ် နုာ်လီၤဝဲလၢကမၣ်ကိ, ကၠီၣ်လၢ်ကိ, ကိးဒၣ်ကၠီၣ်ၡါကိ, ယွၤသ့ၣ်ကိ တၢ်လီၢ်သၢတီၤလၢသဝီသၢဖျၢၣ်ဒီးသုးကျိၤသၢဘိန့ၣ်လီၤ. ဆၢကတီၢ်ခဲအံၤ BGF ဒီးသုးမီၤစိရိၤအဲၣ်ဒိးဝဲလၢ အ့ရှါကျဲမုၢ်အံၤ တၢ်အိးထီၣ်က့ၤကန့ၢ်က့ၤဝဲသဘျ့ဆှီဆှီအဂီၢ်, ကသဘျ့ဝဲဒၣ်ဘျ့ဘျ့ဆှီဆှီအဂီၢ်, သုးမီၤစိရိၤသုးကျိၤပာ်ဖှိၣ်တဖၣ် ဂုာ်ဟံးန့ၢ်က့ၤဝဲတၢ်လီၢ်ဟီၣ်ကဝီၤအ့ရှါကျဲမုၢ်ကပၤ လၢတဘိတယံၤဒီးအ့ရှါကျဲမုၢ်သဝီတဖၣ်ဒ်သိးဒီး ဟံးန့ၢ်ဝဲခီၣ်တဃာ်လၢသဝီသ့ၣ်တဖၣ်အံၤ က့ၤဆီလီၤက့ၤဝဲသုးသ့ၣ်တဖၣ်ကသ့အဂီၢ်ဒီး ဒ်သိး KNLA KNDO PC, KNLA KNDO PDF, sorry မ့ၢ်နီၤ, သုးပာ်ဖှိၣ်ဒီး တၢ်ပၢၢ်ဆၢသုးကရူၢ်ကရၢအဂၤသ့ၣ်တဖၣ် သုမၤတံာ်တာ်အဝဲသ့ၣ်တသ့တဂ့ၤအဂီၢ်န့ၣ်လီၤ. BGF ခိၣ်နၢ်တဖၣ်တဲန့ၢ်ဝဲပှၤသဝီဖိလၢ တၢ်ဒုးမ့ၢ်ကဲထီၣ်န့ၣ် ဘၣ်ဆၣ်တဘၣ်လိာ်ကိၢ်တဂ့ၤ, ဟးထီၣ်လၢသဝီချၢတဂ့ၤ, အိၣ်လၢသဝီပူၤ, ဟးဃ့ၢ်နီတပူၤတဂ့ၤ, ပကလုၢ်အီၣ်နသု, ပကဟ့ၣ်သုတၢ်အီၣ်တၢ်အီဒီး နသုမ့ၢ်ထံၣ် KNLA KNDO PDF ပှၤလၢအထီဒါသုးမီၤစိရိၤတဖုလၢ်လၢ်န့ၣ် သုတဘၣ်တူၢ်လိာ်အီၤလၢသဝီပူၤတဂ့ၤ, မ့ၢ်ဝံၤဆှၢတၢ်ကစီၣ်လၢအဆိအချ့န့ၣ်လီၤ. ဒီးစံးဝဲဒၣ်ဒ်န့ၣ်န့ၣ်လီၤ. သုမ့ၢ်တတူၢ်လိာ်မၤစၢၤ, သုမ့ၢ်တတူၢ်လိာ်မ့ၢ်ဆှၢပူၤဖျဲး KNLA KNDO PDF ဒီးပှၤတၢ်ပၢၢ်ဆၢသုးပာ်ဖှိၣ် လၢအဂၤသ့ၣ်တဖၣ်လၢထီဒါသုးမီၤစိရိၤအပှၤသ့ၣ်တဖၣ်န့ၣ် ပကဒွဲၣ်သုသဝီ, ပကဟံးန့ၢ်သုအရ့တုၤလီၤတီၤလီၤန့ၣ် ရၤမတံကလံၤစိးဒူသဝီသဝီဖိတဖၣ်စံးဝဲစ့ၢ်ကီးသ့ၣ်ညါဘၣ်န့ၣ်လီၤ. ဘၣ်ဃးဒီးဆၢကတီၢ်ခဲအံၤ KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကလံၤထံး ကလံၤစိးဟီၣ်ကဝီၤပူၤ ဒ်သိးဒီးသုးမီၤစိရိၤတဖၣ်ဟဲက့ၤဆ့ၣ်နီၤကန့ၢ်ကဒါက့ၤဝဲအဂီၢ်, ကန့ၢ်က့ၤဝဲအဂီၢ် BGF သုးခိၣ်ဆံၣ်သူးဟ့ၣ်လီၤတၢ်ကလုၢ် လၢကီးတရံးဝ့ၢ်မုၢ်ထီၣ်ကလံၤထံးတကပၤန့ၣ် သုးခိၣ်မီၢ်သိး ပသ့ၣ်ညါလၢဟီၣ်ကဝီၤသၢဒုးယၤအပှၤမ့ၢ်နီၤလၢမ့ၢ်နီၤ BGF န့ၣ် ဒီးန့ၣ်မၤစီၤ သုးရ့ၣ်တဖၣ်ကဘၣ်ပာ်ဖှိၣ်ဃုာ်သးဒီးသုးမီၤစိရိၤဒီးဒုးသကိးမၤစၢၤသုးမီၤစိရိၤတၢ် ဒီးကီးတရံးဝ့ၢ်ကလံၤစိး လၢကလံၤစိး အဝဲခီပညီကလံၤ မုၢ်ကီၢ်တပၤန့ၣ်ကလံၤထံးမ့ၢ်နီၤ sorry မ့ၢ်နီၤ မ့မ့ၢ်လၢကလံၤစိးတပၤန့ၣ် ဘိၣ်မၠၣ်ခၢၣ် ဒီး DKBA ဖးဘံၣ်ခိၣ်အပှၤသ့ၣ်တဖၣ် ဒီးသုးမီၤစိရိၤ ဘၣ်ပာ်ဖှိၣ်ဃုာ်အသး ဒီးကဘၣ်နုာ်လီၤဒုးစၢၤသုးမီၤစိရိၤအတၢ် မ့မ့ၢ်လၢ ကီးတရံးမၠၣ်ဝတံၤ အ့ရှါကျဲမုၢ်န့ၣ် BGF သုးခိၣ်ဟီၣ်ကဝီၤခံဒုးယၤခိၣ် တ့ၢ်ဝ့ အပှၤကဘၣ်ဟံးတၢ်ဘံၣ်တၢ်ဘၢဒီး အဝဲဆှၢမၤစၢၤသုးမီၤစိရိၤ မ့မ့ၢ်လၢကမၤမိၢ်ဖးပူၣ် BGF တကပၤ ကမၤမိၢ်ဒီးဖးပူၣ်န့ၣ် BGF ဗိုလ်မှူးကြီး ဗိုလ်လၢကၠဲၣ် ဒီး DKBA အပှၤ ဒီးပြည်သူ့စစ်တဖၣ်ကဘၣ်ဟူးဂဲၤသကိး ဒီးမ့မ့ၢ်လၢ KNU KNLA သုးက့နွံနီၤ ခီပညီမ့မ့ၢ်လၢ အဝဲကမၤမိၢ်ဖးပူၣ်အီၤဒ်န့ၣ် ပသ့ၣ်ညါလၢသုးက့တၢ သုးက့တၢဒီးသုးက့ယဲၢ်အဆၢလၢတပၤမ့ၢ်နီၤ ခီဒီးသုးက့နွံဒ်န့ၣ်ပၤမ့ၢ်နီၤ ဒီးမ့မ့ၢ်လၢ KNU သုးက့နွံမဲၢ်တဝီကျဲနီၤ ဆူခီတီၢ်ပူၤအီၤဒ်န့ၣ် BGF DKBA အိၣ်ဝဲတဖုမ့ၢ်နီၤ ခီပညီအခိၣ်ဖၢၣ်န့ၣ်ကွဲးလီၤဝဲလၢ BGF DKBA လၢဘၣ်တၢ်တီခိၣ်ရိၣ်မဲအီၤလၢပိလိ ဒီး PC အပှၤတဖၣ်န့ၣ် ကဘၣ်ဟံးစၢၤမူဒါ မၤစၢၤသုးမီၤစိရိၤ ဒီးမ့မ့ၢ်လၢကီးတရံးတနံဆါဒီးမၠၣ်ဝတံၤ သ့ၣ်ဃးလီၤတီၢ်ကျဲလီၢ်လံၤဒီး ထိၣ်ကီးကူဟီၣ်ကဝီၤ BGF PC တပၤကဘၣ်ဟံးမူဒါ ဒီးမ့မ့ၢ်လၢလီၤဆီဒၣ်တၢ်နီၤ မ့မ့ၢ်ရၤမတံကလံၤထံးလ့က့ၢ်ကီးတၢ်ဒုးအီၤဒ်န့ၣ် ဒ်သိးတၢ်ကထီၣ်မၤန့ၢ်က့ၤဝဲလ့က့ၢ်ကီးဝ့ၢ်အဂီၢ်န့ၣ် BGF တခီဂုာ်ကျဲးစၢးစံယိၤတၢၣ်ပီၣ်သကိးဒီး DKBA အကျိုးပြု လဲၤလိာ်မ့ၢ်နီၤ အဖၢမုၢ်စ့ၢ်ကီးန့ၣ်လီၤ. ခီပညီဟံးမၤဝဲဒ်သိးလၢအကျိုးပြုတပၤန့ၣ် ကမၤစၢၤပယီၤယ့ဒ်န့ၣ်မ့ၢ်နီၤ အဝဲသ့ၣ်အီၤဒ်တၢၣ်ပီၣ်သကိးအဖၢမုၢ်န့ၣ်လီၤ. ဒီးတဲဝဲဒၣ်မ့ၢ် တၢ်လီၢ်သ့ၣ်တဖၣ်အံၤန့ၣ် အဝဲဒၣ် မ့မ့ၢ်လၢတဲဝဲဒၣ်နီၤ မုၢ်တမၣ်တုၤလၢယ့ဒဝဲၢ် ကျဲမုၢ်နီၣ်ဂံၢ် 8 တကပၤလၢနပၤအီၤဒ်န့ၣ် BGF တလၢၤ BGF တလၢၤ အဝဲအပှၤဒီးတလၢၤပြည်သူ့စစ်တဖၣ်ကဘၣ်ပာ်ဖှိၣ်ဃုာ်သးဒီးမၤစၢၤသုးမီၤစိရိၤ ဘၣ်ဃး BGF တၢ်ဟူးတၢ်ဂဲၤတဖၣ်အံၤ တၢ်ဂ့ၢ်ဖျါထီၣ်ဝဲလၢလၢပှဲၤပှဲၤ မျးကယၤပှဲၤပှဲၤ ဘၣ်ဆၣ်သနာ်က့ တၢ်ကစီၣ်သန့တဖၣ်ဂုာ်ကျဲးစၢးဆဲးကျိးသံကွၢ်ဒီး BGF ခိၣ်နၢ်သ့ၣ်တဖၣ် လ့ၤတက့ၢ် BGF ခိၣ်နၢ်သ့ၣ်တဖၣ်တစံးဆၢက့ၤတၢ်နီတမံၤဒံးဘၣ်. ဖဲအပူၤကွံာ် လါစဲးပထ့ဘၢၣ် 19 သီ 2025 နံၣ်န့ၣ် ကညီကွဲၤလ့လိၤသန့ KNC ကိးသံကွၢ်စ့ၢ်ကီးဝဲဒၣ်ဒီး BGF ဟီၣ်ကဝီၤခံ အဝဲသုးဂ့ၢ်ဝီခိၣ်သုးခိၣ် မီၣ်တ့ၢ်ဝ့ ဘၣ်ဃးလၢကီးတရံးမၠၣ်ဝတံၤတၢ်ဒုးန့ၣ် BGF ပၣ်ဃုာ်ဒီးဆီၣ်ထွဲမၤစၢၤသုးမီၤစိရိၤမ့ၢ်ဧါတမ့ၢ်ဧါန့ၣ် အဝဲလံၣ်ဝဲဒၣ်လၢ BGF တမၤစၢၤဝဲသုးမီၤစိရိၤဘၣ်န့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤ ကြုၢ်တုကီးတရံးသ့ၣ်ဃးလီၤတီၢ်မၠၣ်ဝတံၤ အ့ရှါကျဲမုၢ်အံၤ တၢ်ကူၣ်လဲၤမၤကၤလၢ သုးမီၤစိရိၤပဒိၣ်အဂီၢ် ကလဲၤတရံးက့ၤအသးဘၣ်ဃးဒီး ဘၣ်ဃး ဘၣ်ဘျီးဘၣ်ဒါ မုၢ်ကျိၤဝဲၤကွာ်တၢ်ဟဲနုာ်လီၤ ဒီး BGF သုးမီၤစိရိၤအဂီၢ် ကဂၢၢ်ကကျၢၤဝဲအဂီၢ်န့ၣ် PC BGF ဒီး DKBA ဘံၣ်ခိၣ်အပှၤသ့ၣ်တဖၣ် ဒီးသုးမီၤစိရိၤပာ်ဖှိၣ်သုးကျိၤသ့ၣ်တဖၣ် အဝဲသ့ၣ်ဂုာ်ကျဲးစၢးဟံးအါထီၣ်ဝဲတၢ်လီၢ်တၢ်ကျဲဒီးသုးကျိၤသ့ၣ်တဖၣ် စးထီၣ်ဟူးဂဲၤကဒါက့ၤဝဲဒိၣ်ဒိၣ်မုၢ်မုၢ်အိၣ်ဝဲအဂီၢ် အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤဒုးယၤတၢ်မဲာ်ညါ KNLA သုးပာ်ဖှိၣ်တဖၣ်စံးဝဲဒၣ်န့ၣ်လီၤ. အဝဲဒၣ်န့ၣ်မ့ၢ်ဝဲဒၣ်တခါ ဒီးပကလဲၤကဒါက့ၤဝဲဒၣ်လၢ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢကညီဖီၣ်စုကဝဲၤသၢဖုထံၣ်လိာ်ကတိၤသကိးတၢ်ဒီး ဘၣ်ဃးတၢ်မုာ်တၢ်ခုၣ်မ့ၢ် ဟ့ၣ်ဝဲခိၣ်တီဒ်န့ၣ် ကညီပှၤဖီၣ်စုကဝဲၤသၢဖုလၢအမ့ၢ်ဝဲဒၣ် သုးမီၤစိရိၤစုဒုၣ်စုတီၤဖီလာ် BGF ကိးလီၤသး KNA ဒီး DKBA တၢ်ဘၣ်ဘျုးကညီသုးမုၢ်ဒိၣ်လၢထုးဖးကွံာ်သးဒီး KNU KNLA မၤပတၢ်ပတုာ်တၢ်ခးဒီးသုးမီၤစိရိၤ, ဒီးသၢဖုတဖုန့ၣ်မ့ၢ်ဝဲဒၣ် KNU KNLA Peace Council တၢ်မုာ်တၢ်ခုၣ်ကီၣ်ကးကရၢ လၢထုးဖးကွံာ်အသးလၢထံမီၤပူၤသုးခိၣ်ကျၢၢ်ဖိထံမီၤကရူၢ် လၢကိးလီၤက့ၤအမံၤလၢ KNU KNLA PC တဖုအံၤ မၤဝဲတၢ်ပတုာ်တၢ်ခုၣ်သုးမီၤစိရိၤစ့ၢ်ကီး, တၢ်ထံၣ်လိာ်တၢၣ်ပီတဲသကိးတၢ်မုာ်တၢ်ခုၣ်အဂ့ၢ်ဒီး ဘၣ်တၢ်ရဲၣ်တၢ်ကျဲၤအီၤတၢ်လီၢ်ဟီဒ်န့ၣ် မ့ၢ်ဝဲဒၣ်ဖဲ BGF KNA ဟီၣ်ကဝီၤခံ သုးဂ့ၢ်ဝီ ဝဲၤလီၢ်ခိၣ်သ့ၣ် သ့ၣ်ကတံၤသဝီဖဲသုးခိၣ်တ့ၤဝ့ၢ်တၢ်လီၢ်န့ၣ်လီၤ. BGF KNA တကပၤခိၣ်နၢ်ဒ်အမ့ၢ်ဝဲဒၣ် BGF နဲၣ်ရွဲၣ်ခိၣ်ကျၢၢ် မီၤဆံၣ်သူၤ ဒီးဟီၣ်ကဝီၤ သုးဂ့ၢ်ဝီခိၣ်ခံ မီၤတ့ၤဝ့ၢ်, ဟီၣ်ကဝီၤသၢသုးဂ့ၢ်ဝီခိၣ် မီၤမီၢ်သိး, ဒီးသုးခိၣ်ကျၢၢ် သုးခိၣ်သုးနၢ်အပှၤသ့ၣ်တဖၣ်အါဂၤပၣ်ဃုာ်ဝဲလီၤ. DKBA တကပၤအီၤဒ်န့ၣ် ပၣ်ဝဲဒၣ်အသုးရိၣ်မဲခိၣ်ကျၢၢ် မီၤစတံ, ဒီးသုးရိၣ်မဲခိၣ်ကျၢၢ်ခံ မီၤၡူဝး, ဒီးသုးဂ့ၢ်ဝီခိၣ်ကျၢၢ် မီၤစါအီၤသ့ၣ်တဖၣ်န့ၣ်လီၤ. မ့မ့ၢ်လၢ KNU KNLA Peace Council ကရၢခိၣ်အီၤဒ်န့ၣ် ပၣ်ဝဲဒၣ်ကရၢခိၣ်ခံ မၢ်ကပီၤထူဒီး သုးခိၣ်သုးနၢ်အဂၤသ့ၣ်တဖၣ်န့ၣ်လီၤ. တဲဝဲဒၣ် သုးနၢ်ပၢ် မ့မ့ၢ်လၢ အဝဲကရၢအဂၤလၢလဲၤပၣ်ဃုာ်လၢပှၤကျါနီၤ ဒုးဝဲကွဲမုာ်ဝဲဒၣ်ပၣ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် ကီၢ်ရ့ၣ်ခိၣ်လီၢ်လံၤ လၢဘၣ်တၢ်ထုးထီၣ်ကွံာ်အီၤလၢကီၢ်ရ့ၣ်ခိၣ်ပတီၢ်လၢအမ့ၢ်ဝဲ မီၤၡူမီ လဲၤပၣ်ဃုာ်စ့ၢ်ကီးဝဲဒၣ်လၢတၢ် အဝဲပှၤကျါစ့ၢ်ကီးပၣ်ဃုာ်ဝဲဒၣ်န့ၣ်လီၤ. ဘၣ်ဆၣ်လၢအဝဲသ့ၣ်အကျါတဖုဘၣ်တဖုစုာ်စုာ် တၢ်ပာ်ဖျါထီၣ်တၢ်အိၣ်သးဘၣ်ဃးတၢ်တဲပၢၢ်တဲသကိးတၢ်မုာ်တၢ်ခုၣ်အဂ့ၢ်လၢမနုၤအဂီၢ်လဲၣ်, လၢမတဂၤတကရၢအဂီၢ်လဲၣ်အီၤဒ်န့ၣ် တပာ်ဖျါထီၣ်ဝဲနီတဖုဒံးဘၣ်. လၢအဝဲသ့ၣ်ပှၤကထီၣ် လၢအဝဲသ့ၣ်အပှၤထီၣ်သကိးတၢ်အိၣ်ဖှိၣ် PC ခၢၣ်စး လၢတအဲၣ်ဒိးပာ်ဖျါမံၤဘၣ်တဂၤအီၤဒ်န့ၣ် တဲဝဲဒ်အံၤ, တၢ်ဂ့ၢ်လီၤဆီဒုးတအိၣ်တၢ်နီတမံၤဘၣ်, အိၣ်ဒၣ်ကပာ်ဖှိၣ်မၤသကိးတၢ်ဒီးသုးမီၤစိရိၤ, ဒီးကမၤတၢ်မုာ်တၢ်ခုၣ် ကမၤမုၢ်ကျိၤဝဲၤကွာ် ကဟံးန့ၢ်လဲၢ်အါထီၣ်က့ၤဟီၣ်ကဝီၤ, ကန့ၢ်ပၢဘၣ်အါထီၣ်ဒူသဝီသ့ၣ်တဖၣ်လၢ လီၤဆီဒၣ်တၢ် KNU ဖၣ်အၣ်ကီၢ်ရ့ၣ်, KNU ဒူပျၢ်ယၤကီၢ်ရ့ၣ်, ဒီး KNU ဒူသထူကီၢ်ရ့ၣ်, ဒီးအဝဲဒၣ် မုၢ်တြီၢ်ကီၢ်ရ့ၣ်ဟီၣ်ကဝီၤတနီၤန့ၣ်လီၤ. သုးမီၤစိရိၤ အတၢ်ဘၣ်သး သ့ၣ်တဖၣ်လၢအဝဲသ့ၣ်ကပာ်ဖှိၣ်မၤသကိးဝဲဒၣ်အဂီၢ်လီၤ. ကမၤလီၤမၢ်ကွံာ်ဝဲဟီၣ်ကဝီၤ တၢ်ပၢၢ်ဆၢသုးကရူၢ်လၢအထီဒါသုးမီၤစိရိၤ လၢကညီကီၢ်စဲၣ်အပူၤဝံၤဒီး အဝဲသ့ၣ်ကမၤသကိးတၢ် ကမၤသကိးက့ၤတၢ်ဒီးသုးမီၤစိရိၤ ဒီး ဒ်သိးသုးမီၤစိရိၤတၢ်ကပာ်ပနီၣ်အဝဲသ့ၣ်လၢမုၢ်ကအိၣ်ဝဲတနံၤ ပတီၢ်တုၤလၢကမ့ၢ်ဝဲထံကီၢ်ပတီၢ်သုးမုၢ်ဒိၣ်ကအိၣ်ဝဲဒၣ်အသိးအဂီၢ်န့ၣ် တဲသကိးဝဲဖဲတၢ်အိၣ်ဖှိၣ်အပူၤအိၣ်ဝဲအဂ့ၢ်စ့ၢ်ကီးလီၤ. ဆၢကတီၢ်ခဲအံၤဒုး နမ့ၢ်ကိးသံကွၢ်တၢ်ဆဲးကျိးဆဲးနါဒုး နကိးသံကွၢ်တန့ၢ်ဘၣ်. အဝဲသ့ၣ် ဖျဲလီၤဘၣ် ရဲၣ်လီၤပာ်ဝဲတၢ်ဆၢကတီၢ်ဝံၤလံ. တၢ်ကစီၣ်အါဖုစ့ၢ်ကီးကိးသံကွၢ်အဝဲသ့ၣ်လီၤ. တစံးဆၢတၢ်နီတမံၤဒံးဘၣ်. မ့ၢ်ပာ်ဖျါထီၣ်တၢ်ဂ့ၢ်ဒီး ကဟံးန့ၢ်ဝဲခီၣ်တဃာ်လၢကမျၢၢ်အမံၤဝံၤ ကစံးဝဲလၢတၢ်တၢၣ်ပီၣ်တၢၣ်သပီသကိးအံၤလၢထံဖိကီၢ်ဖိကမျၢၢ်အဂီၢ်လီၤ. တၢ်မုာ်တၢ်ခုၣ်အဂီၢ်လီၤ. တၢ်နီၢ်နီၢ်တခီန့ၣ် ကမၤအါထီၣ်ဟီၣ်ကဝီၤဒီးမုၢ်ကျိၤဝဲၤကွာ်အဂီၢ် ဒ်သိးဟီၣ်ကဝီၤကလဲၤထီၣ်အဂီၢ်န့ၣ် အဝဲသ့ၣ်တၢၣ်ပီၣ်တၢၣ်ပီတဲသကိးအိၣ်ဖှိၣ်သကိးတၢ်န့ၣ်လီၤ. ဒီပုၢ်ဒီဝဲၢ်အဝဲန့ၣ် ယဆိကမိၣ်ပှၤလၢနၢ်ပၢၢ်ထံရူၢ်ကီၢ်သဲးမ့ၢ်ဂ့ၤ နၢ်ပၢၢ်သုးဂ့ၢ်ဝီသ့ၣ်တဖၣ်ဒီး ကနၢ်ပၢၢ်ဝဲရှဲရှဲလီၤမ့ၢ်နီၤ. တၢ်ဂ့ၢ်တခါတမ့ၢ်တၢ်လၢအကီဘၣ်. ဒီးသ့ၣ်ညါထီဘိလီၤဒီး ပမ့ၢ်တဲလၢ ဖဲ လီၤဆီဒၣ်တၢ်လၢ KNU ဒူပျၢ်ယၤကီၢ်ရ့ၣ်ဒီး ဖၣ်အၣ်ကီၢ်ရ့ၣ်အပူၤန့ၣ်မ့ၢ်နီၤ တၢ်မၤဝဲတၢ်မုာ်တၢ်ခုၣ်ဒ်အံၤ လၢကညီဖီၣ်စုကဝဲၤအကျါဒ်န့ၣ် အဘျီတဖၣ်အဘျီလၢပဂံၢ်တသ့လၢၤဘၣ်မ့ၢ်နီၤ. ပမ့ၢ်ဂံၢ်န့ၣ် ပမ့ၢ်တဲ ပတလိၣ်တဲလၢအယံာ်ဘၣ် ပတဲဖဲလၢ BGF အခဲအံၤန့ၣ်လီၤ. BGF စးထီၣ်အိၣ်ထီၣ်ဒီးတုၤလၢခဲန့ၣ် အဝဲ အဘျီလၢကထိလၢကယၤလံတၢ်ဘၣ်ဘျုးတအိၣ်ဘၣ်. ပကသ့ၣ်နီၣ်ထီၣ်အံၤလၢ KNLA သုးရိၣ်မဲခိၣ်ကျၢၢ်ခံလၢအမ့ၢ်ဝဲဒၣ်သုးခိၣ်ဘီကၠီၤတဲဝဲလီၤ. ထံၣ်လိာ်သကိးသးတဲလၢမဲာ်အိၣ်တဲဘၣ်ဆၣ်သနာ်က့န့ၣ် ပှၤလၢအဆီတလဲသးတအိၣ်ဘၣ်န့ၣ် တၢ်ဆီတလဲတအိၣ်နီတမံၤဘၣ်ဒ်န့ၣ်မ့ၢ်နီၤ. အဃိတၢ်န့ၣ် အဝဲသ့ၣ်န့ၣ်ခဲခဲန့ၣ် အိၣ်ဒၣ်လၢတၢၣ်ပီၣ်တၢၣ်ပီဒီးမၤသကိးဒီး ကမၤလဲၢ်ထီၣ်မုၢ်ကျိၤဝဲၤကွာ်တၢ်အိၣ်သးဒီး စံးဘှါယ့လီၤမ့ၢ်နီၤ. ဒီးမ့ၢ်ဝံၤန့ၣ် ပှၤမ့ၢ်ကိးသံကွၢ်ဒီး ဒ်အဝဲမုၣ်ကီးတၢ်ပာ်ဖျါအသိးတဲဝဲအသိးန့ၣ် ဒ်တူၢ်လိာ်သ့မ့ၢ်နီၤ. ဘၣ်မနုၤအဃိန့ၣ် ကတဲဝဲလၢ ထံဖိကီၢ်ဖိသ့ၣ်တဖၣ်အဂီၢ်တၢ်မုာ်တၢ်ခုၣ်ဒ်န့ၣ်ဒ်န့ၣ်လီၤ. ဘၣ်ဆၣ်သနာ်က့ ကညီဖိန့ၣ် တအိၣ်ဖဲ အဝဲဒၣ် သူမှဲကၢခိၣ်ဟီၣ်ကဝီၤတၢ်လီၢ်တတီၤဘၣ်မ့ၢ်နီၤ. ယအဲၣ်ဒိးတဲတမ့ၢ်လၢအိၣ်ဒီးတီနီၢ်ကစၢၢ်ကွၢ်လီၤချၢလံဒီး ကစၢၢ်ချၢဘၣ်. ကညီဖိန့ၣ် ဆီလီၤသးတုၤလၢတနီသရံၣ်ပီၣ်လဲၣ်ကၢခိၣ်နီၤ. ပမ့ၢ်တဲန့ၣ် တုၤဃီၤဝဲဒၣ်ဆူဝ့ၢ်တကူၣ်ပီၣ်လဲၣ်ကၢခိၣ်တကးဘၣ်မဲာ်ညါန့ၣ် အဝဲဟီၣ်ကဝီၤတၢ်လီၢ်သ့ၣ်တဖၣ်ဒီဒူၣ်ဒီထၢလီၤ. လၢန့ၣ်ကညီဒီကလုာ် တၢ်ဘၣ်ထွဲမ့ၢ်နီၤ. လၢပဝဲကညီတၢ်ပၢၢ်ဆၢဟီၣ်ကဝီၤဒ်န့ၣ် ပှၤလၢကဘၣ်ဟံးစုကွၢ်မဲာ်ဒီး ဒုးဆၢတၢ် ခဲဆၢတၢ် ဒီးခီၣ်ဆၢဒုးဆၢ လၢပှၤကလုာ်တၢ်သဘျ့အဂီၢ်န့ၣ် KNU, KNU အီၤဒ်န့ၣ် ကီၢ်ရ့ၣ်အိၣ်နွံဘ့ၣ် ဒီးကီၢ်ခီန့ၣ်အိၣ်ခံဘ့ၣ်စ့ၢ်ကီး အိၣ်ဝဲ တနီသရံၣ်ကီၢ်ခီဒိၣ်ဒီးထံတၢ်စုကီၢ်ခီမ့ၢ်နီၤ. ပမ့ၢ်တဲကီၢ်ခီခံဘ့ၣ်န့ၣ် ကီၢ်ရ့ၣ်အိၣ်ဝဲဒၣ်နွံဘ့ၣ် ဒီး ပမ့ၢ်ကွၢ်ကီၢ်ရ့ၣ်နွံဘ့ၣ်အံၤန့ၣ် ထံတၢ်စုကီၢ်ခီဟီၣ်ကဝီၤဒ်န့ၣ် ပမ့ၢ်ကွၢ်လၢအပူၤကွံာ်အီၤဒ်န့ၣ် ဘၣ်တၢ်ဃုဝဲလၢ မါပစၣ် မ့ၢ်နီၤ လၢအပူၤကွံာ်မ့ၢ်နီၤ လၢခံဒီးမ့ၢ်တနီသရံၣ်တပၤဒီးပှၤက့ၤဃုက့ၤန့ၣ် ပတဲလၢသုးခိၣ်စီၤဘးအူကၠံသ့လီၤ. ဒီးလၢခံပတဲလၢအဖုၣ်န့ၣ် တၢ်လီၢ်ဟီၣ်ကဝီၤနွံတီၤန့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ် သုးမီၤစိရိၤတကးဘၣ် မ့ၢ်ယါန့ၣ် ပှၤကလုာ်တၢ်ဘံၣ်တၢ်ဘၢသုးမုၢ်သံၣ်ဘိတဖၣ်မ့ၢ်နီၤ ပဟ့ၣ်တၢ်အဒိတၢ်ပၢၢ်ဆၢတၢ်ဒုးန့ၣ် ပတနီၤလၢကတဲဆါဝဲ KNU တကူၣ်ဒီဒူၣ်ကတဲဆါ KNLA ဘၣ်ဆၣ်သနာ်က့န့ၣ် ကျိချံတဖျၢၣ်န့ၣ် ပတဲတၢ်ဒိ ဖဲက့ယိၤန့ၣ် အဝဲ ပပာ်လီၤလၢ က့ယိၤန့ၣ် 35 ဘး လၢအမဲရကၤ dollar ပပာ်လီၤထဲတဘးလၢအဖုၣ်လီၤမ့ၢ်နီၤ အဝဲဒၣ်ထဲကျိဖိချံလၢ ARI ချံန့ၣ် တၢ်ဒုးတဒုးဒီးတဒုး ဒီပုၢ်ဒီဝဲၢ် ကဲပြဲးမ့ၢ်ဂ့ၤ တၢ်ဒုးဖးဒိၣ်မ့ၢ်ဂ့ၤ လၢကီၢ်ရ့ၣ်နွံဘ့ၣ်အပူၤ တၢ်ဒုးအပူၤန့ၣ် တနံၤတီၢ်ပူၤန့ၣ် တၢ်ဒုးန့ၣ် ကျိချံန့ၣ် အကလၢာ်ပှဲၤကလီၢ်ပှဲၤလဲၣ် ပှဲၤမံၤလံပှဲၤလဲၣ်မ့ၢ်နီၤ အဃိန့ၣ် ကြၢးဆိကမိၣ်မ့ၢ်နီၤ ဒီးပကထံၣ်လၢ BGF ဒုးမ့ၢ် မၤစၢၤတၢ်ကဒံကဒါတစဲးတမှဲၤဖိ ဟ့ၣ်လီၤကါဖိတခိၣ်ခံဖိခံဖိခိၣ် သနာ်က့ကါလၢယိၤကီၢ်န့ၣ် ဆၢကတီၢ်ခဲအံၤဒၣ် ဝဲသီၣ်ကါမ့ၢ်နီၤ ကါခုၣ်ကါဘျၣ်ဘၣ်န့ၣ် နလဲၤမၤစၢၤန့ၢ်အံၤတခိၣ်ခံခိၣ်နမၤစၢၤသ့လီၤ. ဘၣ်ဆၣ်သနာ်က့န့ၣ်လၢ နက့ၤခုၣ်က့ၤဘျၣ်ကဒါက့ၤန့ၣ် န့ၢ်အခိၣ်လၢဆံန့ၣ် အဝဲသ့ၣ်ဟးမၤဝဲဒ်သိးပှၤကထံၣ်ဂ့ၤန့ၣ်အိၣ်လီၤ. ကဒီးတ့ၢ်ဝံၤသ့ၣ် မီၢ်သိးသ့ၣ် ဟးမၤဝဲဒ်န့ၣ်အိၣ်ဒီးဒူၣ်လီၤ. ဟးဟ့ၣ်လီၤဝဲဒၣ်လၢကဲးလၢကဲးမ့ၢ်ဒ်န့ၣ်မ့ၢ်နီၤ သနာ်က့ဒီးလၢတၢ်ပၢၢ်ဆၢအဂီၢ်တၢ်ဘၣ်ဘျုးဒုးအိၣ်တစဲးတက့ၢ်မ့ၢ်နီၤ. သနာ်က့န့ၣ် မ့ၢ်က့ၤကွၢ်ကဒါက့ၤဟီၣ်ကဝီၤခဲအံၤန့ၣ် သုးမီၤစိရိၤန့ၣ် အဝဲသ့ၣ်န့ၣ်ဃုဂဲၤဝဲဒၣ် ဘၣ်ဃးလၢ ပဋိပက္ခ နိုင်ငံရေး ပဋိပက္ခ စစ်ဆင်ရေး ပဋိပက္ခ ဘာသာရေး ပဋိပက္ခ စီးပွားရေးနီၤ တၢ်ဘၣ်ဂ့ၤတၢ်ဘၣ် တၢ် ပကတဲတၢ်သဘံၣ်သဘုၣ်န့ၣ် ဂဲၤဝဲသ့မး ဟ့ၣ်တၢ်ဒိ ကညီဖီၣ်စုကဝဲၤလံ ပတဲတၢ်ဒိလၢမ့မ့ၢ်လၢ KNU KNLA တကပၤ ဒီးအဝဲဒၣ်ကရၢလၢလီၤဖးတဖၣ်န့ၣ် အဘၢၣ်စၢၤန့ၣ် ရှဲလီၤဝဲန့ၣ်အီၤဒုးရှဲတကပၤ သနာ်က့လၢကရၢလၢအလီၤဖးထုးဖးက့ၤအသးဒီး KNU KNLA န့ၣ် တဖုဒီးတဖုအစုာ်စုာ်န့ၣ် အဝဲသ့ၣ်ဒ်သိးတၢ်ထံၣ်သုတလီၤပလိာ်တဂ့ၤန့ၣ် သုးမီၤစိရိၤနာ်က့န့ၣ် အဝဲမၤဝဲသ့မး ပတဲတၢ်ဒိဒ်သိး ပကတဲတၢ်ဒိဒ်သိးအဝဲ ဗိုလ်ပိအဖွဲ့န့ၣ် အဝဲတကဲလီၤသးဒိၣ်ဒိၣ်ဒီး အတကဲလီၤသးဒီးအဝဲ DKBA အကျိုးပြုအံၤဘၣ်, တကဲလီၤသးဒိၣ်ဒိၣ်ဒီး BGF ခဲလၢာ်အံၤဘၣ်, ဒီးလၢ DKBA အကျိုးပြုနာ်က့ အဝဲ မၤသးတဟူးတဝးဒီးတၢ်ဘၣ်တၢ်ကဲလီၤ ဘၣ် အဝဲပတဲလဲၣ် အဝဲသးလီၤပလိာ်သးဒီး BGF တကအိၣ် သးလီၤပလိာ်သးဒီးအဝဲ ပကတဲယလဲၣ် PC တကအိၣ် ဒ်န့ၣ်ကအိၣ် တဆံးတက့ၢ်လီၤမ့ၢ်နီၤ. ဒီးတမ့ၢ်က့ၤကွၢ်လၢ KTLA နာ်က့ဒ်န့ၣ်လီၤ. တပၤအီၤဒ်န့ၣ် သးလီၤပလိာ်ဒီးကရၢမိၢ်ပှၢ်အိၣ် ဒုးစၢၤတၢ်အိၣ်တနီၤန့ၣ် တကဲဘၣ်အိၣ်, ဒီးတၢ်အဝဲတကဲစ့ၢ်ကီး BGF ယံၤဘၣ်, ဒီးတကဲစ့ၢ်ကီး အဝဲ BGF နာ်က့တကဲဝဲသ့ၣ်ယံၤဘၣ်, ဒီးအဝဲသ့ၣ်နာ်က့တကဲလီၤသးယံၤဘၣ်. အဃိန့ၣ် သုးမီၤစိရိၤန့ၣ် အဝဲဂဲၤဝဲဒၣ်တၢ်ဂ့ၢ်သ့ၣ်တဖၣ်အံၤ, ဂဲၤဝဲတၢ်ဂ့ၢ်သ့ၣ်တဖၣ်အံၤန့ၣ် ဒ်သိးကညီဖိတဖုဒီးတဖုန့ၣ် အဝဲသုလီၤဖးနာ်က့သ့ၣ်ဂ့ၤ သုတတၢ်အဝဲတဃူတဖိးဒံး အခီပညီအဲၣ်ဒိးတဲဒၣ်မ့ၢ်နီၤ, လၢတၢ်မၤသကိးတၢ်တခါအဖီခိၣ်န့ၣ် ဟံၣ်တဖျၢၣ်အပူၤဒၣ်လဲာ်န့ၣ် အဝဲဂဲၤဝဲဒၣ် ပၢ်တၢ်ထံၣ်တမံၤ ဖိတၢ်ထံၣ်တမံၤ မိၢ်တၢ်ထံၣ်တမံၤ, ဒီးခဲအံၤန့ၣ် ပကထံၣ်လီၤလၢပကညီဖိအကျါန့ၣ် တနီၤတကဲ KNU ဘၣ်အိၣ်, တနီၤတကဲ KTLA ဘၣ်အိၣ်, တနီၤတကဲ DKBA ဘၣ်အိၣ်နီၤ, ထဲဟံၣ်ဖိဃီဖိတဒူၣ်လီၤမ့ၢ်နီၤ, မိၢ်မ့ၢ်သးလီၤပလိာ် ပၢ်သးလီၤပလိာ်ဒီးအဝဲတဖုဘၣ် ယန့ၣ်န့ၣ် အဝဲသ့ၣ်ဂဲၤဝဲဒၣ်တၢ်တခါအံၤနီၤ, ဂဲၤဝဲဒၣ်ထံရူၢ်ကီၢ်သဲးတၢ်ဘၣ်ဘျုးလၢပှၤဂ့ၢ်ဝီမဲာ် ပှၤတဝၢအကျါဒီးပှၤဂ့ၢ်ဝီ အဝဲ ဘၣ်ထွဲတပၤမ့ၢ်နီၤ, အဝဲန့ၣ်မီၤစိရိၤအတၢ်ဂဲၤ, အဝဲန့ၣ်တၢ်သ့ၣ်ညါန့ၣ် ကြၢးလၢပဘၣ်နၢ်ပၢၢ်မ့ၢ်နီၤ, ပသ့ၣ်ညါသးလၢပမ့ၢ်ကညီ ဘၣ်ဆၣ်သနာ်က့တၢ်ဃူတၢ်ဖိးလၢ တၢ်ဘျးစဲဒ်တအိၣ်ဘၣ်, ဒီးခံမံၤတမံၤန့ၣ် ဂဲၤဝဲဒၣ်လၢတၢ်ဘူၣ်တၢ်ဘါစ့ၢ်ကီး ဟ့ၣ်တၢ်ဒိ ဘၣ်ကြၢးသ့ၣ်သ့ၣ်န့ၣ် ဟံၣ်ဖိဃီဖိတဒူၣ်န့ၣ် ကကဲဝဲ DKBA အပှၤတနီၤ ကကဲဝဲ အဝဲ PC တနီၤ ကသးလီၤပလိာ်လၢတၢ်ဘူၣ်တၢ်ဘါအဖီခိၣ်မ့ၢ် အဝဲသ့ၣ်ဂဲၤဝဲဒၣ်လီၤ. ဂဲၤဝဲလၢကျဲဘိဘိလီၤ. အဃိတၢ်န့ၣ် ပကညီဖိအီၤဒုန့ၣ် လၢတၢ်ဂ့ၢ်တၢ်နၢ်ပၢၢ်ထံရူၢ်ကီၢ်သဲးအဖီခိၣ်န့ၣ် လီၤတူာ်လီၤကာ်ဖးဒိၣ်ဒံး, ဒီးပမ့ၢ်ကွၢ်တပၤလၢနီၢ်သးတပၤန့ၣ် သံလၢအဝဲထံရူၢ်ကီၢ်သဲးအကျဲဒီဒူၣ်လီၤ. ခီပညီန့ၣ် နီၢ်သးတပၤန့ၣ် ဒီးတၢ်ဖျီၣ်ဘၢလၢကလဲၤဝဲလၢတၢ်ဂုၤတၢ်ဂၤဒ်န့ၣ်မ့ၢ်နီၤ. အဃိတၢ်ဒီးတၢ်ဂ့ၢ်ကီဒိၣ်မးခဲခဲန့ၣ် လၢတၢ်ဂဲၤလိာ်ထံလီၢ်ကီၢ်ပူၤ တၢ်ကမၤန့ၢ်က့ၤကီၢ် တၢ်ကမၤန့ၢ်က့ၤတၢ်သဘျ့န့ၣ် မ့ၢ်ဒၣ်တၢ်လၢ တၢ်ဂဲၤလိာ်အဆၢကတီၢ်လီၤ. ဒီးတၢ်တဆံးတက့ၢ် မ့ၢ်တလဲၤတလံၤတပျၢ်သးတကဲးန့ၣ် မ့ၢ်အီၤဒ်န့ၣ် သုးမီၤစိရိၤန့ၣ် ဂုာ်ကျဲးစၢးတြီလီၤဝဲအပှၤသ့ၣ်တဖၣ် သဘောတရားသွေးဒီး ပယီၤတဲမ့ၢ်နီၤ ပၢနုာ်ဝဲဒၣ်ဒ်သိးတၢ်ကတိၤ တၢ်ကထံၣ်ကမၣ်က့ၤမ့ၢ်ဂ့ၤနီၤ ပှၤကညီတၢ်ပၢၢ်ဆၢဒီးအနံၣ်ပှဲၤအံၤနၤ ဘျုးအိၣ်မတၤဒုလဲၣ်နီၤ ဘျုးယံၤထီၣ်မတၤလဲၣ် မၤတၢ်မတၤဒုသ့လဲၣ် တၢ်ထံၣ်ဒ်န့ၣ်သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ဝဲဒၣ် အဝဲသ့ၣ်ဟ့ၣ်ဝဲဒၣ်ဒီးတၢ်ကတိၤစံးဒီး ဒ်သိးတၢ်သးသဟီၣ်သုတအိၣ်လၢတၢ်မၤစၢၤက့ၤပှၤကလုာ်တဂ့ၤ, ဒီးကညီတၢ်ပၢၢ်ဆၢန့ၣ် ကလီၤမၢ်အဂီၢ်လၢတၢ်သးသဟီၣ်မ့ၢ်ဂ့ၤ ဒုးယၤတကပၤမ့ၢ်ဂ့ၤ, မ့ၢ်က့ၤကွၢ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ကညီဖိစှၤဂၤလၢအသးတဟီၣ်ဟးဂီၤ, ဒီးကညီဖိအါဂၤန့ၣ် သးအဲၣ်ကလုာ်အိၣ်လီၤ. ဘၣ်ဆၣ်သနာ်က့လၢတၢ်ကပာ်ဖှိၣ်မၤသကိးတၢ်လၢသးဒီဖျၢၣ်အီၤဒုန့ၣ် ထဲန့ၣ်ပတီၢ်အီၤဒုန့ၣ် တထီၣ်ဘးဘၣ်အိၣ်စ့ၢ်ကီးအဃိမ့ၢ်နီၤ. အဝဲန့ၣ်တၢ်ပၢၢ်ဆၢတၢ်လဲၤကျဲန့ၣ် အဝဲယံာ်ဒံးဝဲအဖၢမုၢ်, ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်အံၤ ပသးတဆံးဘၣ်, အဝဲပသူၣ်ဆူၣ်သးဂဲၤ, ဒီးဟ့ၣ်ဂံၢ်ဘါစ့ၢ်ကီးဒီပုၢ်ဒီဝဲၢ်လၢ မၤတၢ်လၢတၢ်ပၢၢ်ဆၢတီတီလိၤလိၤ လဲၤတၢ်လၢတၢ်ကရၢကရိဒ်တၢ်ပာ်လီၤတ့ၢ်ပာ်ဝဲလၢနံၣ်တဖၣ်နံၣ် ထီၣ်ဘးလၢနံၣ်ဘူးတုၤလၢကယၤသ့ၣ်တဖၣ် ဘၣ်ဆၣ်လဲၤဝဲဒ်တၢ်ကရၢကရိတဖုအသိး, ဒီးတၢ်ဂၢၢ်တၢ်ကျၢၤအိၣ်ဝဲ ဒၣ်အသိးန့ၣ်မ့ၢ်နီၤ, တကဒံကဒါနီတဘျီဘၣ်အသိးန့ၣ်နီၤ, ဒ်ခိၣ်နၢ်မိၢ်ပၢ်ဖံဖုလၢပျၢၤဒါလီၤပာ်ဝဲတစိၤဘၣ်တစိၤသ့ၣ်ဖီၣ်ဂၢၢ်ဖီၣ်ကျၢၤဝဲမ့ၢ်နီၤ, န့ၣ်အီၤဒုဒီးပပာ်လုၢ်ပာ်ပှ့ၤဝဲသ့ၣ်လီၤ. သးသမူလၢဟ့ၣ်လီၤသးမ့ၢ်ဂ့ၤ, သးသမူလၢအိၣ်ဒံးမ့ၢ်ဂ့ၤ, သးသမူလၢဘၣ်ဒိဘၣ်ထံးမ့ၢ်ဂ့ၤ, ပှၤလၢဆီၣ်ထွဲမၤစၢၤသ့ၣ်တဖၣ်န့ၣ် အဲၣ်ဒိးဟ့ၣ် credit လၢအဝဲသ့ၣ်အဂီၢ်စ့ၢ်ကီးမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးခဲခဲအီၤဒုန့ၣ်နီၤ, အဝဲသ့ၣ်မ့မ့ၢ်လၢ သုးမီၤစိရိၤဖီၣ်ဂၢၢ်ဝဲကိးဆၢခံတဖၣ်အီၤဒုန့ၣ် အဝဲသ့ၣ်နာ်က့ တဖုတဖုဒ်သိးအဝဲသ့ၣ် တၢ်နာ်န့ၢ်လီၤသးကအိၣ်ထီၣ်မ့ၢ်နီၤ, ခီပညီဒ်သိး ပဘၣ်မၤတၢ်အိၣ်ဖှိၣ်လီၤ. ခဲက DKBA တဖုအံၤမ့ၢ်က့ၤပာ်ဖှိၣ်သးဒီး KNU န့ၣ် လၢပကဟံးလဲတၢ်ဟီၣ်ကဝီၤန့ၣ် တၢ်အိၣ်သးတဂ့ၤဘၣ်. Okay ပဝဲဒၣ်န့ၣ် ပဘၣ်လဲၤထံၣ်လိာ်သးလီၤ. ဘၣ်ကြၢးသ့ၣ်သ့ၣ် BGF တဖုအံၤန့ၣ် မ့ၢ်မၤယီၢ်ချံခံပၤန့ၣ် လၢပဂီၢ်တကဲထီၣ်ဘၣ်. အဝဲသ့ၣ်နာ်က့န့ၣ်ဂဲၤဝဲဒ်န့ၣ်, သနာ်က့အီၤဒုန့ၣ် လၢ KNU ကရၢမိၢ်ပှၢ်တပၤဒု နၢ်ပၢၢ်ဝဲရှဲလီၤမ့ၢ် ယသ့ၣ်ညါလီၤမ့ၢ်နီၤ. ဘၣ်မနုၤအဃိလဲၣ်အီၤဒုန့ၣ် တၢ်လၢ ပကတဲလဲၣ် ထံပျုၢ်တဒုလၢအပျုၢ်ထီၣ်န့ၣ် နကဆီၣ်ဘှါန့ၣ် နဆီၣ်ဘှါတၢ်ခံသၢတသ့ဘၣ်မ့ၢ်နီၤ. အိၣ်ဒၣ်လၢနကဘၣ်ဆီၣ်ကယီကယီ မ့ၢ်ချုးမးနမ့ၢ်ဘၣ်တီၢ်နဘၣ်တီၢ်သံဒ်န့ၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤမ့ၢ်နီၤ. အဝဲဒၣ် တၢ်လၢအလီၤပျံၤလီၤပြါသ့ၣ်တဖၣ်အံၤန့ၣ် လၢတတၢၤတနါန့ၣ် အိၣ်ဒီးဒူၣ်, သနာ်က့ဟးအ့ၣ်ဟးဂူာ်ဟးဂီၤညီန့ၣ် ဒ်သိးနကဂ့ၤကန့ၢ်အဂီၢ်န့ၣ် နကဘၣ်သူဝဲတၢ်ဆၢကတီၢ်ကအိၣ်မ့ၢ်နီၤ. ပသ့ၣ်ညါလီၤပပှၤကလုာ်အီၤဒုန့ၣ် တၢ်မၤစၢၤပှၤလၢထံဂုၤကီၢ်ဂၤ ဒ်သိးဒိၣ်ဒိၣ်မုၢ်မုၢ်ကဘီယူၤမ့ၢ်ဂ့ၤ business မ့ၢ်ဂ့ၤ ဒီးကျိဖးဒိၣ်လၢထံကီၢ်တဘ့ၣ်တဘ့ၣ်တအိၣ်ဘၣ်. အိၣ်ဒၣ်လၢပဘၣ်ဂဲၤဆၢထၢၣ်သကိးလၢတၢ်မၤစၢၤသနၢၣ် ဒီးပဝဲဒၣ်ပကစၢ်စုာ်စုာ် ဒီးပမ့ၢ်ကွၢ်လၢပခိၣ်ပနၢ်သ့ၣ်တဖၣ်န့ၣ် ဒ်ပတဲတ့ၢ်အသိးလီၤမ့ၢ်နီၤ. ပမ့ၢ်တဲလၢအီကျိအစ့ ပမ့ၢ်တဲလၢမၤစံးဘီအံၤ ဘၣ်ဆၣ်သနာ်က့န့ၣ် ဒ်တဲတ့ၢ်အသိးလီၤ တၢ်ဒုးတဒုန့ၣ် ကျိချံတဖျၢၣ်န့ၣ် ပပာ်လီၤဖဲ 30 ဘး ဒီးကီၢ်ရ့ၣ်နွံဘ့ၣ်အပူၤ တၢ်ဒုးကဲထီၣ်ကိးမုၢ်နံၤဒဲးဃၣ်ဃၣ်လၢခဲခဲ တၢ်ဘၣ်ကွၢ်ဆၢၣ်မဲာ်န့ၣ် ကျိၣ်စ့တဖၣ်န့ၣ် ပပှၤကလုာ်ခိၣ်နၢ် မ့ၢ်တဂဲၤလိာ်ဒီး ပပှၤကလုာ်လၢ အအဲၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်တၢ်ဆိၣ်စၢၤမၤစၢၤဘၣ်န့ၣ် မတဂၤမးတဟဲမၤစၢၤဘၣ်မ့ၢ်နီၤ. ပဘၣ်ဟူးဂဲၤဒၣ်ပဝဲလီၤမ့ၢ်နီၤ. အဝဲန့ၣ်အီၤဒ်န့ၣ် ကြၢးနၢ်ပၢၢ်သ့ၣ်ညါထွဲမ့ၢ်နီၤ. အဃိန့ၣ် ထဲဒၣ်တၢ်ဒုးလီၤမ့ၢ်နီၤ တၢ်အီၣ်တၢ်အီကသံၣ်ကသီအိၣ်ဒံးဒီဒူၣ်ဒဲး ဒီပုၢ်ဒီဝဲၢ်န့ၣ် ပတဒွးလၢဃုာ်လၢၤဘၣ်မ့ၢ်နီၤ. အဃိတၢ်န့ၣ် မီၤစိရိၤသုးအီၤဒ်န့ၣ် တၢ်ဘၣ်ကွၢ်ဆၢၣ်မဲာ်အီၤလၢ ပမ့ၢ်တဲလဲၣ် အဝဲတၢ်ဘၣ်ကွၢ်ဆၢၣ်မဲာ်အီၤလၢ အဝဲသ့ၣ်န့ၣ်အီၤဒ်န့ၣ် ပဘၣ် တၢ်တတၢၤနါထဲဒိၣ် အဝဲသ့ၣ်အီၤဒ်န့ၣ် အိၣ်ဒၣ်လၢ တၢ်မၤစၢၤအီၤလၢထံဂုၤကီၢ်ဂၤဒီးအိၣ် ဒီးတၢ်ဟ့ၣ်ဆီထီၣ်အဝဲသ့ၣ် လၢတၢ်စုကဝဲၤပီးလီဒီးအိၣ်အဃိတၢ်ဒီး လၢတၢ်ပၢၢ်ဆၢတပၤအီၤဒ်န့ၣ် ဘၣ်လဲၤဝဲလၢကျဲဒ်တကျးဘၣ်ဒီးအမဲာ်ညါန့ၣ် လီၤဖး ခီပညီလၢပှၤလၢတူၢ်ဆါသးလၢတၢ်ပၢၢ်ဆၢပူၤတကဲဘၣ်သ့ၣ်တဖၣ်ဒီး ကဂုာ်ကျဲးစၢးကရၢကရိထီၣ်က့ၤအပှၤဒၣ်ဝဲဒီး ကမၤဝဲမုၣ် ကမၤက့ၤအစံးဝဲဒ် business ဒ်န့ၣ်အိၣ်ထီၣ်အဃိဒီး တၢ်ဂ့ၢ်ကီဒိၣ်မးန့ၣ်လီၤ. Okay တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အစိလၢ်လၢ်လီၤ. ကလဲၤတၢ်ဒီးသုကဖံးကမၤလၢထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဒံကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အိၣ်ဒံးဟါနၤလၢခဲလၢာ်.